နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. ပှၤလၢအဘၣ်ဆိၣ်ဂ့ၤန့ၣ် မ့ၢ်ဒၣ်ယၤလီၤ. ပသရၣ်လၢ်ဒိၣ်ထူ ယနၢ်ဟူကတိၤတၢ်ဒီးအမိၢ်ကၠံ, မိၢ်ကၠံအလီၢ်ဃဲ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 ဝံၤ, မၤန့ၢ်ကတဲဒၣ်, သရၣ်လၢ်ဒိၣ်တဲနဘၣ်ဆၢတဘၣ်နၢ်ဟူဧါ, ယတဲယနၢ်ဟူ, အတဲမးနကတတဲယၤဘၣ်, တဲနဘၣ်ဆၢတဘၣ်, သးသးကပၢၢ်လီၤဆ့ၣ်နီၤန့ၣ်, မနၤဆံးမိၢ်ကဘၣ်ထုကဖၣ်န့ၣ် ယတဲဂ့ၤလီၤ. ဒီးတၢ်ယမၤန့ၢ်က့ၤအီၤန့ၣ် အဝဲဟါခီလီၤ, အသွံၣ်တိၢ်ထီၣ်, အသွံၣ်တိၢ်ထီၣ်ဘျီတဘၣ်လၢယလဲၤလၢန့ၣ်ပံၤဒီး, တၢ်လဲၤကိးပှၤဆါလၢန့ၣ်ပံၤ လဲၤတုၤဒီးပှၤစဲဖိတဲဒၣ်နဟါဘျီန့ၣ် မိၢ်ကၠံအသွံၣ်တိၢ်ထီၣ်ဘျီဃီလီၤ. အဃိသ့ၣ်နီၣ်လၢယမံၤပှၤအိၣ်ခါတဲဝဲဒၣ်န့ၣ် နမ့ၢ်ဟါန့ၣ်ကူတဲာ်ထဲကူ အကူၣ်လၢ်, ဒီးပာ်တ့ၢ်ဃာ်န့ၣ် နသရၣ်မုၣ်နမါ, မ့တမ့ၢ်နဟးဝံၤဒီးလၢခံန့ၣ် ဝဲတၢ်ဆါတိလီၤနီၤ, ဒီးတၢ်ခါမ့ၢ်ဘၣ်စၢၤဘၣ်တီၢ် မ့ၢ်အနီၢ်ကီၢ်တဲတဘၣ်ဘၣ်, ဒီးထဲကူဒုးအပီၣ်မီၣ်န့ၣ် ဘၣ်ကူတဘ့ၣ်န့ၣ် နကဖၠါတဲာ်တကူ နကဟးကူတကူအစ့တပျ့ၤဘၣ်. ဒ်လဲၣ်လဲၣ်စံးဘျုးကစၢ်ယွၤဒိၣ်မးလီၤ. ဆိကမိၣ်မ့ၢ်သရၣ်လၢ်ဒိၣ်ထူဟဲက့ၤတုၤတဲ သရၣ်လၢ်ဒိၣ်ထူဟဲက့ၤကတုၤ ဘၣ်မနုၤလဲၣ်န့ၣ် အဟံးလုၢ်အသးလၢ 7 သီနံၤဒီးဟဲက့ၤတုၤ နာ်က့ဒီးဟ့ၣ်ပှၤတၢ်ဆိၣ်ဂ့ၤဒီးပသးခုလီၤမး. လၢအကျါန့ၣ်ဒီး ယဲယန့ၢ်ဘၣ်လၢတၢ်ကဆူးတၢ်ကတံာ်ဒီးသးခုစ့ၢ်ကီးလီၤမး. တဟါအံၤလံာ်စီဆှံ ဒ်တၢ်ကစီၣ်ပာ်ဖျါထီၣ် တၢ်ပှၤပၢၤလီၢ်ဆ့ၣ်န့ၣ် ပာ်ဖျါထီၣ်တ့ၢ်လံအသိးတဲဝဲဒၣ် တုၤနစိၤတၢ်ဒီးယွၤ ဒီးမၤတီနကလုၢ်တက့ၢ်. သုနံၤသီတဂ့ၤ အဂ့ၢ်ဒ်အံၤ, တဘၣ်ဘၣ်ကစၢ်ယွၤအသးလၢပှၤဟးဂီၤဖိဘၣ်. အခီပညီန့ၣ် တၢ်အၢၣ်လီၤ, တၢ်အၢၣ်လီၤမ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိန့ၣ်ဒီး တုၤမ့ၢ်တၢ်အၢၣ်လီၤလၢပအၢၣ်လီၤတၢ်န့ၣ် ပကဘၣ်မၤလၢပှဲၤလီၤ. ပယီၤလၢကတဲဝဲဒၣ်ကဒံး, ကဒံး, တၢ်လၢတၢ်အၢၣ်လီၤအီလီၤမ့ၢ်တၢ်လၢအကါဒိၣ်ဝဲဒၣ်တမံၤ. အဃိဒီးမုၢ်ကလံာ်သးဝံၣ်ထါလၢပသးမုၢ်ကတဲဝဲဒၣ်လၢ အၢၣ်လီၤ, အၢၣ်လီၤသး, အဃိတၢ်ဂ့ၢ်လၢပကမၤလိသကိးန့ၣ် မ့ၢ်ဝဲဒၣ် တၢ်အၢၣ်လီၤ. လံာ်စံၣ်ညီၣ်ကွီၢ်အဆၢဒိၣ် 11 အဆၢဖိ 30 တုၤလၢ 31 န့ၣ် ပာ်ဖျါထီၣ်ဝဲဒၣ် သုးခိၣ်စီၤယံးပသးအဂ့ၢ်လီၤ. တၢ်လၢသုးခိၣ်စီၤယံးပသးန့ၣ် မ့ၢ်ဝဲဒၣ် အခီပညီ ဖ့ၣ်အတူၢ်မ့ၢ်အကွဲၤဘၣ်နီၤ, အမိၢ်ဒ်သိး အပၢ်ဒ်သိးအမၢဖၢလီၤဖး, ပှၤကညီကျိာ်န့ၣ် အပၢ်ဒ်သိးသိးအမၢဖၢလီၤဖး. အဃိန့ၣ်ဒီး အဝဲတုၤမ့ၢ် အဒီပုၢ်ဝဲၢ်သ့ၣ်တဖၣ်ဒိၣ်ထီၣ်ဘျီန့ၣ် ကွၢ်ဝဲဒၣ်တၢ်လၢတၢ်ကြၢးန့ၢ်သါသ့ၣ်တဖၣ်အံၤန့ၣ် စီၤယံးပသးဒ့ၣ်အိၣ်တဂၤလီၤ ပကနီၤဟးထီၣ်ဟးထီၣ်ကွံာ်လၢဟံၣ်ပူၤ, ပကမၤန့ၢ်ကွံာ်တၢ်န့ၢ်သါခဲလၢာ်ခဲဆ့လီၤ. ဖဲန့ၣ်တဲဝဲဒၣ် နတမ့ၢ်ပမိၢ်အဖိဘၣ်, နတကြၢးဒိးန့ၢ်ဘၣ်တၢ်န့ၢ်သါဘၣ် ဟးထီၣ်လၢဟံၣ်ပူၤဒီး အဝဲမ့ၢ်ပှၤသူၣ်ဂ့ၤသးဝါလီၤ, ပှၤခုၣ်ခုၣ်လီၤ, ပှၤမၢဟးထီၣ်ဒီးအဝဲဟးထီၣ်လီၤ. ဟးထီၣ်တဘျီဃီန့ၣ် တၢ်ကီတၢ်ခဲတုၤအိၣ်ဒီပုၢ်ဝဲၢ်သ့ၣ်တဘျီဃီလီၤ. ကဘၣ်ထီၣ်လဲၤတၢ်မဲာ်ညါတၢ်ဒုးတၢ်ယၤဆူၣ်လီၤ. ခဲန့ၣ် ပကဘၣ်တီခိၣ်ရိၣ်မဲတအိၣ်ဘၣ်အဃိဒီး သ့ၣ်နီၣ်ထီၣ်စီၤယံးပသးနီၤ. ဒီးပတမ့ၢ်တမီဟါန့ၣ်ဝံၤလီၤ, ပမ့ၢ်လဲၤဒုးတၢ်ဒီး ခဲပမီဟါ. အခီပညီန့ၣ် အဝဲသ့ၣ်န့ၣ်သံတဘူၣ်အီၤဘၣ်. သးလီကီတၢ်ဆိၣ်ဂ့ၤသံတဘူၣ်အီၤဘၣ်. နာ်က့ဒီးအဲၣ်ဒိးဟံးန့ၢ်ဝဲဒၣ် အမံၤအသၣ်န့ၣ်လီၤ. အဃိန့ၣ်ဒီး တုၤမ့ၢ်အဝဲလဲၤဆူစီၤယံးပသးအအိၣ်န့ၣ် ဃ့ကညးစီၤယံးပသး, စီၤယံးပသးတဲဝဲဒ်လဲၣ်. အခဲအံၤသုဟဲကိးယၤဘၣ်မနုၤလဲၣ်. သုတဲလၢယတကြၢးဒိးန့ၢ်ဘၣ်ပၢ်တၢ်န့ၢ်သါဘၣ်. အခဲအံၤန့ၣ် သုဘၣ်ကိးဘၣ်ခဲဘၣ်မနုၤ သုဘၣ်ဟဲကိးယၤလဲၣ်. ဟါဝံသးစူၤလီၤ. ဟဲက့ၤကဲပခိၣ်, ပကမၤနတၢ်လီၤ, ပှၤနမၢပှၤလီၤနီၤ. အခီပညီန့ၣ် မ့ၢ်တဲ အဝဲ ဟဲက့ၤလီၤ. ဟဲက့ၤမၤတဲလၢအဖုၣ်န့ၣ် ကဘၣ်လဲၤတၢ်ဒုးတဘျီအံၤန့ၣ် မ့ၢ်တၢ်ဒုးလၢ လဲၣ် ပတဲလၢ တၢ်ဒုးဖိသၣ်ဘၣ်, တၢ်ဒုးဖးဒိၣ်တဘျီညါအံၤန့ၣ် မ့ၢ်တၢ်လၢအလီၤပျံၤလီၤဖုးဝဲဒၣ်ဒိၣ်မးအဃိဒီး စီၤယံးပသးန့ၣ် ကဘၣ်လဲၤဒုးတၢ် ကဘၣ်ကဲသူၣ်ကဲခိၣ်ကဲနၢ် လၢတၢ်မဲာ်ညါတဘျီအံၤန့ၣ် လိၣ်ဘၣ်ဝဲဒၣ်သပှၢ်ကတၢၢ်လၢပှၤလၢကမၤစၢၤအဃိဒီး ပှၤလၢကမၤစၢၤမ့ၢ်ဒၣ်ကစၢ်ယွၤလီၤ. အဃိဒီးအဝဲဃ့ကစၢ်ယွၤဧၢ, တဲလဲၣ်ဒီး စံးဝဲဒၣ် နမ့ၢ်ဟ့ၣ်လီၤကွံာ်ပှၤအမိၢ်ဖိလၢယစုပူၤ သပှၢ်ကတၢၢ် တုၤယဟဲက့ၤကဒါက့ၤမုာ်မုာ်လၢပှၤအမိၢ်ဖိအအိၣ်ဒီး တၢ်ကမၤအသးလၢဖဲဒၣ်တၢ်လၢအကဟဲသဂၢၢ်ထီၣ်ယၤလၢ ယဟံၣ်အတြဲၤန့ၣ် ကကဲထီၣ်ယွၤအတၢ် ဒီးယကလုၢ်အီၣ်လၢတၢ်လုၢ်မ့ၣ်အူလီၤ. စီၤယပၤသး လၢတၢ်ကိၢ်တၢ်ဂီၤဖးဒိၣ်အပူၤန့ၣ် ဃ့တၢ်အၢၣ်လီၤလၢကစၢ်ယွၤ, အဃိတုၤမ့ၢ်တၢ်ဆၢကတီၢ်ဘၣ် စီၤယပၤသးလဲၤထီၣ်ဒုးတၢ်ဒီး မၤနၢၤတၢ်, မၤနၢၤတၢ်တဘျီဃီန့ၣ် ထံဖိကီၢ်ဖိသူၣ်ခုသးခု, အဖိမုၣ်လၢသးခု, ယပၢ်မၤနၢၤတၢ်လံ, ယပၢ်ကဟဲက့ၤလီၤ. အဃိန့ၣ်ဒီး လဲၤထီၣ်သဂၢၢ်လၢတၢ်သူၣ်ခုသးခုအပူၤ, အပၢ်တဂၤထံၣ်ဒီးအဖိမုၣ်တဘျီန့ၣ် အသးတခုလၢၤဘၣ်, အသးဘၣ်ဒိတဲဒၣ် ဖိမုၣ်ဧၢ ယဆိတၢ်ဒီးယွၤ, ယက့ၤကဒါက့ၤတသ့ဘၣ်. ဖိမုၣ်နာ်က့ဒီးမ့ၢ်ပှၤလၢ အနၢ်ပၢၢ်တၢ်ခဲလၢာ်ခဲဆ့စ့ၢ်ကီးလီၤ. ဘၣ်သ့ၣ်အိၣ်လၢဟံၣ်န့ၣ် အပၢ်ကသိၣ်လိဃာ်ဘၣ်အီၤလၢ တၢ်အၢၣ်လီၤအီလီၤ လၢပအၢၣ်လီၤဒီးကစၢ်ယွၤန့ၣ် ပတဘၣ်မၤအီၤတရီတပါဘၣ်မး. ဒီးဖဲန့ၣ်အဝဲတဲကစၢ်ဒၣ် ပၢ်ဧၢ, ကစၢ်ယွၤအိၣ်ဒီးနၤလၢတၢ်ဒုးပူၤတမ့ၢ်, နမၤနၢၤတၢ်အဃိဒီးဒ်နအၢၣ်လီၤတၢ်ဒီးကစၢ်ယွၤန့ၣ် မၤလၢပှဲၤစ့ၢ်ကီး. ဘၣ်ဆၣ်သနာ်က့ဒီးဟ့ၣ်ယၤအခွဲး 3 လါ လၢယကဟးဒီးတံၤဖိသကိးဖိသ့ၣ်တဖၣ်, ခီပညီလၢအိၣ်လၢမုၢ်ကနီၤဆၢကတီၢ်န့ၣ် ဘၣ်သ့ၣ်အိၣ်ဒၣ်လၢဟံၣ်လီၤ. တရ့ဘၣ်တံၤဖိသကိးဖိဘၣ်အဃိဒီး ယကဟးဒီးသကိးသ့ၣ်တဖၣ်ဒီးယကဟးဟီၣ် 3 လါမ့ၢ်ပှဲၤထီၣ်ဒီး ခီပညီန့ၣ်တၢ်ဆၢကတီၢ်တုၤဃီၤဝဲဒၣ်လၢ အပၢ်ကဘၣ်လုၢ်ထီၣ်လီၤ. အဃိဒီးတၢ်ဆၢကတီၢ်ဘၣ်န့ၣ် ပၢ်တဂၤအံၤဒ်အိၣ်ဒီးတၢ်အၢၣ်လီၤအသိးဒီး ဂုာ်ကျဲးခံတသ့ဘၣ်, ဘၣ်မၤလၢပှဲၤဝဲဒၣ်န့ၣ်လီၤ. အဃိဒီးပမ့ၢ်ဆိကမိၣ်ကဒါက့ၤတၢ်အၢၣ်လီၤတဘျီန့ၣ် ပမၤတၢ်ကဒ်လဲၣ်လဲၣ်ပ့ဒဲး ပဟ့ၣ်တၢ်အၢၣ်လီၤညီညီဖိလီၤ. ပတဆိကမိၣ်လၢတၢ်အၢၣ်လီၤန့ၣ် တမ့ၢ်ထဲလၢအကါဒိၣ်ဘၣ်နီၤ. ဘၣ်ဆၣ်သနာ်က့ဒီး စီၤယပၤသးဟ့ၣ်တၢ်အၢၣ်လီၤန့ၣ် မၤဝဲလၢအကတၢၢ်လီၤ. မ့ၢ်တဲကစၢ်ယွၤဧၢ, မ့ၢ်မၤဝဲအပဆၢလိာ်စစးဖိမး, ယဖိမုၣ်န့ၣ် ယကဟ့ၣ်လၢနၤလၢကမၤနတၢ်မၤ, ကကိညၢ်ဒ်နီၤ အဝဲတဲလၢ ကဲထီၣ်နတၢ် ဒီးယကလုၢ်ထီၣ်လၢတၢ်လုၢ်မ့ၣ်အူလီၤကတၢၢ်န့ၣ်နီၤ. ဘၣ်ဆၣ်သနာ်က့ဒီးဝံၤ အဝဲ ဘၣ်သ့ၣ်သ့ၣ်အတၢ်ဃ့န့ၣ် မ့ၢ်တၢ်လၢအဘၣ်ကစၢ်ယွၤအသးအဃိဒီး ကစၢ်အိၣ်ဒီးမၤနၢၤတၢ်န့ၣ်လီၤ. အဝဲမ့ၢ်ဒၣ် တၢ်အၢၣ်လီၤတၢ်ဒီးကစၢ်ယွၤန့ၣ် ပူၤက့ၤကဒါက့ၤခံန့ၣ်တသ့ဘၣ်. တၢ်ခံခါတခါလၢမ့ၢ်ဝဲဒၣ် တၢ်အၢၣ်လီၤတၢ်ဒီးခိၣ်နၢ်, တၢ်အၢၣ်လီၤတၢ်ဒီးခိၣ်နၢ်, ခိၣ်နၢ်အၢၣ်လီၤတၢ်ဒီးအပျဲၢ်နီၤ. မ့ၢ်ကီးဖဲလံာ်ဒၤနံးယ့လးအဆၢဒိၣ် 6 အဆၢဖိ 12 တဲဒၣ် အကတၢၢ်တဲလဲၣ်, တၢ်န့ၣ်တဖၣ်အိၣ်ကျၢၤလံ, ဒ်မၤဒဲးဒီးပၤရၣ်ဖိအတၢ်သိၣ်တၢ်သီအသိးလီၤ. တကဒံကဒါဘၣ်. ပၤရၣ်ဒီးမၤဒဲးအတၢ်သိၣ်တၢ်သီန့ၣ် အခီပညီပှၤမၤကဒံကဒါအီၤတသ့ဘၣ်. အဝဲမ့ၢ်ဝဲဒၣ်စီၤပၤဒၤရယဝ့းအတၢ်အၢၣ်လီၤ. စီၤပၤဒၤရယဝ့းန့ၣ်မ့ၢ်ဝဲဒၣ်စီၤပၤဖးဒိၣ်တဂၤလီၤ. အဝဲအိၣ်ဒီးတၢ်ခွဲးတၢ်ယာ်စ့ၢ်ကီးလၢ ကဘၣ်ကဲစီၤပၤကဘၣ်ဟ့ၣ်လီၤအကလုၢ်လီၤ. တၢ်ဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်လၢစီၤပၤဒၤရယဝ့းဖျါလၢအိၣ်မူဒၣ်လၢ အပျဲၢ်သ့ၣ်တဖၣ်အတၢ်ဘၣ်သးအဖီခိၣ်လီၤ. အဃိန့ၣ်ဒီး ပှၤလၢအမ့ၢ်စီၤဒၤနံးယ့လးတဂၤန့ၣ် ကဲဘၣ်ဝဲဒၣ် ခိၣ်နၢ်ဖဲန့ၣ် တၢ်သၢစိၤတစိၤနီၤ. စးထီၣ်လၢစီၤပၤနဘူၤကၤနံစၢ်, ဝံၤဒီးစီၤပၤဘ့လၡါစၢ်, ခဲဒ်သိးစီၤပၤဒၤရယဝ့း, ဒီးစီၤပၤတဂၤဘၣ်တဂၤန့ၣ် အဝဲမၤဘျုးမၤဖှိၣ်ဝဲဒီးကဲဘၣ်တၢ်ခိၣ်တၢ်နၢ်ဖးဒိၣ်လီၤ. ဒီးအဝဲမ့ၢ်ပှၤမၤလၢအမၤတၢ်ဂ့ၢ်ဒိၣ်မး တၢ်မၤလၢကဘၣ်မၤန့ၣ် တမၤဝဲတကူလၢ်ဖးဖီဘၣ် တဖုတဝးဘၣ်, မၤဝဲဂ့ၤဂ့ၤကလဲာ်အဃိဒီး ဘၣ်တၢ်နာ်န့ၢ်အီၤလၢစီၤပၤတစိၤခံစိၤသၢစိၤဒၣ်လဲာ်လီၤ. တုၤလၢစီၤပၤဒၤရယဝ့းဒၣ်လဲာ်နာ်န့ၢ်ဝဲဒၣ်, ဒီးမုၢ်လၢ်ဆၢသၢဘၣ်ဝဲဒၣ်, ခီပညီလၢယဘီယမုၢ်အပူၤန့ၣ် စီၤဒၤနံးယ့လးမ့ၢ်ပှၤကူၣ်ဘၣ်ကူၣ်သ့, အဃိန့ၣ်ဒီး တၢ်တမံၤတမံၤန့ၣ် အဝဲကဒုးသ့ၣ်ညါယၤလီၤ. စီၤဒၤနံးယ့လးန့ၣ် အဝဲသထံၣ်သ့ၣ်ညါလၢကစၢ်ယွၤ, တနံၤသၢဘျီန့ၣ် ဟံးန့ၢ်တၢ်ဆၢကတီၢ်လၢတၢ်ရ့ဒီးကစၢ်ယွၤအဃိဒီး ထံဖိကီၢ်ဖိသ့ၣ်တဖၣ် ကွၢ်ဝဲဒၣ်စီၤဒၤနံးယ့လးတဂၤအံၤ တမ့ၢ်ပထံဖိကီၢ်ဖိဘၣ်. ဟဲကဲခိၣ်ကဲနၢ်လၢပထံလီၢ်ကီၢ်ပူၤအဃိဒီး ဒ်သိး ပမၤအီၤကန့ၢ်အီၤန့ၣ် ဃုတၢ်ဂံၢ်စၢ်ဘးစၢ်, နာ်က့ဒီးပှၤဃုတဘၣ်ဘၣ်. ဖဲန့ၣ်အဝဲသ့ၣ်အိၣ်ဖှိၣ်တၢၣ်ပီၣ်တၢၣ်ပီလိာ်တဲဝဲဒၣ်, ပဃုတၢ်ကမၣ်တဘၣ်နီတပူၤဘၣ်. ဘၣ်ဆၣ်သနာ်က့ဒီးထဲတခါလီၤ. တၢ်လၢကစၢ်စီၤပၤန့ၣ် မ့ၢ်ပှၤလၢ အဘၣ်တၢ်ဂီၤတၢ်ဖီၣ်, အဃိဒီးပကဘၣ်ဘါတၢ်လၢစီၤပၤတၢ်ဘူၣ်တၢ်ဘါလီၤ. ပှၤလၢအတဘါစီၤပၤတၢ်ဘူၣ်တၢ်ဘါတဂၤန့ၣ်, မ့ၢ်ဘၣ်တၢ်ဘူၣ်တၢ်ဘါလၢအဂၤန့ၣ်, ပကမၢပှၤတ့ၢ်လီၤလၢထံ ခ့ယုၢ်ကပူၤပူၤလီၤ. အဝဲတၢၣ်ပီၣ်တၢၣ်ပီလိာ်အသးဝံၤဒီးက့ၤဆူစီၤပၤအအိၣ်, တီၣ်ထီၣ်ဝဲတၢ်ဂ့ၢ်တၢ်ကျိၤ, စီၤပၤန့ၣ်တဆိကမိၣ်တၢ်ဒူၣ်ဒူၣ်ယိာ်ယိာ်ဘၣ်. ဆိကမိၣ်လၢယမ့ၢ်စီၤပၤအဃိလီၤ. ယထံဖိကီၢ်ဖိနာ်န့ၢ်ယၤအဃိလီၤ. ယထံဖိကီၢ်ဖိဟဲလၢယအိၣ်တီတၢ်ဂ့ၢ်အဃိဒီး ယမ့ၢ်စီၤပၤအဃိဒီး အဝဲဒၣ်အၢၣ်လီၤတၢ်ညီညီဖိလီၤ. စီၤပၤဧၢ, နအၢၣ်လီၤဒ်တသ့ဘၣ်, နကဘၣ်ဆဲးလီၤစုမုၢ်ကျၢၤ. အန့ၣ်မးန့ၣ် ကအိၣ်ကျၢၤလီၤ. ဒီးဖဲန့ၣ်န့ၣ်ဒီး စီၤပၤဆဲးလီၤစုမုၢ်ကျၢၤဒီး တၢ်ဆၢကတီၢ်ဘၣ်လၢခီပညီတလါတီၢ်ပူၤ, တလါတီၢ်ပူၤန့ၣ် တၢ်မၤကွၢ်ဝဲဒၣ် ပှၤကွၢ်ဝဲဒၣ် စီၤဒၤနံးယ့လးအယိာ်တပျဲနီတဘျီဘၣ်, အတၢ်ပာ်သးထးဂီၤနီတစဲးဘၣ်. အဃိဒီး တနံၤသၢဘျီန့ၣ်လဲၤထီၣ်ဆူ အတၢ်ထုကဖၣ်အဒၢလီၤ. ကွၢ်ဃီၤတၢ်ဆူယရူၤၡလ့ၣ်လီၤ. ဖဲန့ၣ်န့ၣ် ထံဖိကီၢ်ဖိ ပှၤကူၣ်ဘၣ်ကူၣ်သ့လၢစီၤပၤအခ့အပှၤသ့ၣ်တဖၣ် ကွၢ်နီၣ်ကွၢ်ဃါဝဲ, ဟါ, တဘျီဒုး စီၤဒၤနံးယ့လးလၢပမၤအီၤန့ၢ်လံန့ၣ်, တလါပှဲၤဒီးနီၤ, အဝဲလဲၤဆူစီၤပၤအိၣ်ဒီး ပာ်ဖျါထီၣ် စီၤပၤဧၢ, နအၢၣ်လီၤတၢ်ဒီးပှၤလၢ မ့ၢ်တဘၣ်ထဲကစၢ်စီၤပၤတၢ်ဘူၣ်တၢ်ဘါန့ၣ် ပှၤတဘၣ်ဘူၣ်ထီၣ်ဘါထီၣ်လၢတၢ်ဂၤန့ၣ်ဘၣ်န့ၣ် တမ့ၢ်ဧါ. ဖဲစီၤပၤတဲဒၣ်ဒီး တၢ်န့ၣ်တဖၣ်အိၣ်ကျၢၤလံ, ဒ်မၤဒဲးဒီးပၤရၤဖိအတၢ်သိၣ်တၢ်သီအသိး လၢအတကဒံကဒါဘၣ်. ကဲ, မ့မ့ၢ်ဒ်န့ၣ်ဒီးစီၤဒၤနံးယ့လးတဂၤအံၤ တမ့ၢ်လၢအမ့ၢ်ဝဲဒၣ်ပှၤယူဒၤဖိတဂၤအံၤ အဝဲတကနၣ်တၢ်သိၣ်တၢ်သီဘၣ်, လုၢ်သံၣ်ခါပတာ်ဝဲတၢ်သိၣ်တၢ်သီအဃိဒီး ဒ်စီၤပၤတၢ်သိၣ်တၢ်သီအသိးန့ၣ် စီၤပၤမၤတဘၣ်ဘၣ်အဃိဒီး စီၤပၤကဘၣ်အၢၣ်လီၤထွဲလီၤ. စီၤပၤကဘၣ်ဟ့ၣ်လီၤအကလုၢ်လီၤ. ဖဲန့ၣ်စီၤဒၤနံးယ့လးဘၣ်တၢ်ဖီၣ်တၢနုာ်အီၤလီၤ. တကျၢၤစီၤပၤ စီၤဒၤနံးယ့လးဘၣ်တၢ်ဖီၣ်တၢနုာ်အဆၢကတီၢ်န့ၣ် စီၤဒၤနံးယ့လးသ့ၣ်ညါ တၢ်သိၣ်တၢ်သီဝဲအံၤအိၣ်ထီၣ်လၢမတၤအဃိလဲၣ်န့ၣ် စီၤဒၤနံးယ့လးသ့ၣ်ညါ, ဘၣ်ဆၣ်ဒီးစီၤဒၤနံးယ့လးတပျံၤဘၣ်. ပှၤလၢအဒိၣ်န့ၢ်ကစၢ်ယွၤန့ၣ် တအိၣ်နီတဂၤဘၣ်. ပှၤကစၢ်စီၤပၤမ့ၢ်ဂ့ၤ, မၤဒဲးထံအဖိကီၢ်ဖိမ့ၢ်ဂ့ၤ, ပၤရၤထံဖိကီၢ်ဖိမ့ၢ်ဂ့ၤ, မ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်သနာ်က့ဒီး တဒိၣ်န့ၢ်ကစၢ်ယွၤဘၣ်. အဃိဒီး အဝဲဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်အဃိန့ၣ်ဒီး မုၢ်နၤန့ၣ် ဘၣ်တၢ်တၢၢ်လီၤဝဲလၢခ့ယုၢ်ကပူၤပူၤ, စီၤပၤ လၢအမ့ၢ်စီၤပၤတၢ်ရယါဝ့ၢ်, မ့ၢ်တဲပယီၤဖိတဲ ကဒ်လွဲၢ်လွဲၢ်ပ့ဒဲး မ့ၢ်ယံၤ, အခဲအံၤန့ၣ် ဒီသဒၣ်ကျၢၤမံဝဲတန့ၢ်လၢၤဘၣ်. ယပှၤကူၣ်ဘၣ်ကူၣ်သ့လၢအိၣ်လၢယနီၢ်ပူၤမၤစၢၤယၤတဂၤအံၤ ခဲအံၤဘၣ်မနုၤအဃိလၢ ယဘၣ်အၢၣ်လီၤတၢ်ညီညီပှၤပှၤလဲၣ်, ခဲအံၤအိၣ်လၢခ့ယုၢ်က့ၤသံလီၤ. ဒီသဒၣ်ကျၢၤန့ၣ် အဝဲန့ၣ် မံဝဲလၢတန့ၢ်ဘၣ်. ဆိးသီဒီသဒၣ်ကျၢၤလီၤ. လၢအကျိၤကျါဘါထုကဖၣ်လၢစီၤဒၤနံးယ့လးလီၤဂီၤဒုးတၢ်အီၣ်လီၤ. တဲဝဲဒၣ်အသံၣ်မါမှံအဖိမါမှံ တၢ်မနုၤမးန့ၣ် တဘၣ်ဟဲဘူးလၢအအိၣ်ဘၣ်. တဟါအံၤန့ၣ်မ့ၢ်လၢစီၤဒၤနံးယ့လးအဂီၢ်လီၤ. အဃိန့ၣ် မုၢ်ဝါဝါတဝီဝါန့ၣ် စီၤပၤမံမးတန့ၢ်န့ၣ်, မုၢ်တချုးဝါဒီးကမ့ၢ် ဒေါင်းပြ့အဆၢကတီၢ်နီၤ, ဒေါင်းပြ့အဆၢကတီၢ်ဒီး စီၤပၤဂဲၤဆၢထၢၣ်လဲၤဃ့တဘျီဃီလီၤ. လဲၤဃ့တတုၤကိးသတြီဒီး စီၤဒၤနံးယ့လးဧၢ, နကစၢ်လၢနဘါအီၤတဂၤန့ၣ် မၤပူၤမၤဖျဲးနၤလၢ ခ့ယုၢ်အကပူၤကစီဒီဧါန့ၣ်, စီၤဒၤနံးယ့လးကိးလီၤကဖီလီၤဖိလီၤ ကစၢ်စီၤပၤဧၢ, တၢ်လၢယမၤကမၣ်နၤမ့ၢ်ဂ့ၤ, ကစၢ်ယွၤမုၢ်မးတအိၣ်န့ၣ်, အဃိဒီးခ့ယုၢ်တမၤယတၢ်နီတမံၤဘၣ်. စီၤပၤသးခုဒီးတၢ်ဒုးနီၤ, တဘျီန့ၣ်ကဲ ဟံးထီၣ်ကွံာ်စီၤဒၤနံးယ့လး ပှၤလၢကူၣ်အၢတၢ်မုၢ်ကသ့ၣ်တဖၣ်လဲၣ်, မတၤလဲၣ်, တ့ၢ်လီၤကွံာ်လၢခ့ယုၢ်ပူၤခဲလၢာ်ခဲဆ့. စီၤဒၤနံးယ့လးဒိးဘၣ်တၢ်ထူၣ်ဖျဲး, စီၤပၤ အတၢ်အၢၣ်လီၤတကဒံကဒါဘၣ်သနာ်က့ဒီး, မ့ၢ်လၢကစၢ်ယွၤ ဒီးစီၤဒၤနံးယ့လးခံဂၤ အတၢ်အၢၣ်လီၤအဃိန့ၣ်ဒီး ကစၢ်မၤပူၤဖျဲးဝဲဒၣ်န့ၣ်လီၤ. ဒီးတၢ်သၢခါတခါန့ၣ် ပဘၣ်ဆိၣ်တၢ်ဒီးယွၤလၢတၢ်ဆီၣ်လီၤသးပူၤလီၤ. ဆိၣ်တၢ်ဒီးယွၤလၢတၢ်ဆီၣ်လီၤသးပူၤ, 1 ၡမူၤအ့လးအဆၢဒိၣ် 1 အဆၢဖိ 11, ဒီးဆိၣ်တၢ်ဒီးယွၤဒီးစံးဝဲ, တၢ်သုးမုၢ်ဂီၢ်မုၢ်အယွၤဧၢ, နမ့ၢ်ကွၢ်လီၤနသပှၢ်ကတၢၢ်နကပိာ်မုၣ်အတၢ်နးတၢ်ဖှီၣ်ဒီး, သ့ၣ်နီၣ်ထီၣ်က့ၤယၤ, ဒီးတသးပ့ၤနီၣ်ဘၣ်နကပိာ်မုၣ်ဘၣ်ဒီး, ဟ့ၣ်လီၤနကုၢ်နပှၤလၢအဖိပိာ်ခွါ, ဒီးယကဟ့ၣ်အီၤလၢယွၤတစိၤဒၣ်အီၤ, ဒီးဒီလူၢ်တဘၣ်ဘၣ်အခိၣ်ဘၣ်. နီၢ်ဃၤနၤ အဝဲစ့ၢ်ကီးန့ၣ် အဝဲဆိၣ်တၢ်ဒီးကစၢ်ယွၤ, ဒီးအဝဲဒုး နီၢ်ဃၤနၤ မ့မ့ၢ်လၢနီၢ်ဃၤနၤလီၤဒုး ကဘၣ်ဂၢ်လီၤသခဲသးလီၤ. အိၣ်လၢပှၤသိၣ်ပှၤကျါ, ပှၤဘၣ်ဒုၣ်ဒွဲၣ်အီၤ, ပှၤဘၣ်စံးအၢအီၤ, ပှၤဘၣ်တဲအီၤ, နၤန့ၣ်နဖိတအိၣ်ဘၣ် နမ့ၢ်ပှၤတူၢ်ဖိ ပှၤတဲအၢတဲသီကလုာ်ကလုာ်အမျိုးမျိုးလီၤန့ၣ်, ပှၤလၢအမၤစၢၤအီၤသ့မတၤလဲၣ်, အိၣ်ဒၣ်ကစၢ်ယွၤလီၤ. အဃိဒီး တနံၤဘၣ်တနံၤန့ၣ် အဝဲကတိၤဒီးကစၢ်ယွၤလီၤတုၤဒၣ်လဲာ်, ကတိၤကတိၤကစၢ်ယွၤန့ၣ် အကလုၢ်တထွါထီၣ်လၢၤဘၣ်, ဟူးထဲဒၣ်အပျုၢ်လီၤ. အဃိန့ၣ်ဒီး ပှၤလုၢ်တၢ်ဒိၣ်စီၤဟ့လံ, ကွၢ်ဃုဝဲဒၣ်တနံၤဘၣ်တနံၤ တနံၤဘၣ်တနံၤလံ. နၤတဂၤအံၤ နသးအိၣ်လၢစပံးထံးအဃၢၤလီၤဧါ. ထုးဖးကွံာ်နသးလီၤစပံးထံး နီၢ်ဃါနၤတဲဆၢမုာ်မုာ်ဃုာ်လီၤ. တမ့ၢ်ဘၣ်, နကုၢ်ပိာ်မုၣ် ဂၤလီၤသးဒီးကစၢ်ယွၤ, ကတီၢ်ဒီးကစၢ်ယွၤ. ဖဲန့ၣ်စီၤအ့လံသ့ၣ်ညါဝဲ, ဟ့ ယတဲတၢ်ကမၣ်လံနီၤ. ဒီးဆၢဂ့ၤထွဲဝဲဒၣ် နီၢ်ဃါနၤ, ဒီးနီၢ်ဃါနၤဘါထုကဖၣ်ဃ့တၢ်လၢကစၢ်ယွၤကဒီး, ကစၢ်ယွၤမၤလၢပှဲၤ, ဟ့ၣ်လီၤစဲဃဲၤဖိခွါလီၤ. ဃဲၤဖိခွါဒီးကစၢ်ဟ့ၣ်လီၤဖိခွါလီၤ. ဘၣ်ဆၣ်သနာ်က့ဒီး အဝဲကွၢ်တုၤလၢဖိသၣ်န့ၣ် ဖှီၣ်အနုာ် ခီပညီလီၤဖးဒၣ်မိၢ်သ့လံ, တီလၢအနုာ်ဘၣ်, ဖဲန့ၣ်အခါန့ၣ် ဆှၢဆူ ပှၤလုၢ်တၢ်ဒိၣ်အအိၣ်, ဒီးကဘၣ်မၤကစၢ်ယွၤအတၢ်မၤတစိၤဒၣ်အီၤလီၤ. ပှၤလၢအဃ့န့ၢ်လၢကစၢ်ယွၤတဂၤအံၤန့ၣ် အကတၢၢ်န့ၣ်မ့ၢ်ဒၣ်ယွၤအတၢ်, ဒီးယွၤသူအီၤလၢအဘီမုၢ်တၢ်သးခုကစီၣ်အဂီၢ်. အဃိဒီးယတဲလၢ နီၢ်ဃါနၤတၢ်အၢၣ်လီၤတၢ်ဒီးကစၢ်ယွၤ, စီၤယံဖသးတၢ်အၢၣ်လီၤဒီးကစၢ်ယွၤ, ကွၢ်, စီၤယံဖသးတၢ်အၢၣ်လီၤဒီးကစၢ်ယွၤ ဒုးအသးဘၣ်ဒိမနုၤညါ, နီၢ်ဃါနၤတၢ်အၢၣ်လီၤတၢ်ဒီးကစၢ်ယွၤန့ၣ် ဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခုတကးဘၣ်, ဒိးန့ၢ်ဃ့ဝဲဒၣ်ဖိတဂၤလီၤ. သနာ်က့ဒီး န့ၢ်ဘၣ်ဝဲဒၣ်ဖိယဲၢ်ဂၤ, တၢ်လၢကစၢ်ယွၤန့ၣ် တမၤကဒံကဒါတၢ်အၢၣ်လီၤနီတဘျီဘၣ်, ဘၣ်ဆၣ်ဒီးပဘၣ်တီဒီးပတၢ်အၢၣ်လီၤ. လၢခံကတၢၢ်တခါန့ၣ် အၢၣ်လီၤတၢ်ဒီးပပၢ်, အၢၣ်လီၤတၢ်ဒီးပပၢ်, ပဝဲသ့ၣ်တဖၣ်တဘျီခီ ပအၢၣ်လီၤဒီးပမိၢ် ပအၢၣ်လီၤဒီးပပၢ်, ပမၤကဒံမၤကဒါပတၢ်အၢၣ်လီၤသ့ၣ်တဖၣ်အိၣ်ဝဲနီၤ. ပှၤတနီၤအၢၣ်လီၤတၢ်အၢၣ်လီၤ ယသ့ၣ်နီၣ်လၢပူၤကွံာ်ပလဲၤလၢ တၢ်လီၢ်တတီၤလၢခရံာ်အိၣ်ဖျဲၣ်အဆၢကတီၢ်, ဒီပုၢ်ဝဲၢ်ခွါတဂၤ အဝဲ ကတိၤတၢ်အါမ့ၢ်နီၤ, ကတိၤတၢ်အါစိၤပသ့ၣ်ညါလီၤ. တဲဝဲဒၣ်ဒီး ပတတဲနီတဂၤဘၣ် အဝဲတဲဝဲဒၣ်, ဒီးယကပာ်အိၣ်သရၣ်တဂၤ, အခဲအံၤခရံာ်အိၣ်ဖျဲၣ်ဒီး အဃိဒီးခရံာ်အိၣ်ဖျဲၣ်ကလၢာ်လီၤ. ခရံာ်အိၣ်ဖျဲၣ်မ့ၢ်လၢာ်န့ၣ် ယတအီသံလၢၤဘၣ်ဒီး, ယတအီသံလၢၤဘၣ်, ယကဘှီက့ၤတၢ်အိၣ်မူလီၤ. လီၤကွၢ်ယၤ, ယမဲာ်တဲတဲ, မ့ၢ် ခရံာ်အိၣ်ဖျဲၣ်ဒ်လၢနံၣ်ကတၢၢ်လီၤနီၤ. နံၣ်ကတၢၢ်ဝံၤဒီးနံၣ်ထီၣ်သီဝံၤဒီးနလီၤလံက့ၤလီၤ ယတဲအီၤ. နံၣ်န့ၣ်တသီတၢ်ထီဘိဘၣ်, လီၤလံက့ၤဒၣ်လီၤ. တဲသရၣ်အနီၢ်ကီၢ်န့ၣ်နီၤ, ယတလီနၤဘၣ်. ဒီးတၢ်ပှၤကညီအတၢ်ဟ့ၣ်တၢ်အၢၣ်လီၤဒ်စ့ၢ်နီၤ, လၢခံတယံာ်ဘၣ်ဒီး ပှၤဝဲအံၤမ့ၢ်ဒၣ်ပှၤဝဲအံၤလီၤ. ယမ့ၢ်ကိးထီၣ်ဒ်ပှၤကသ့ၣ်ညါမး ဘၣ်ဆၣ်ဒီးယတကိးထီၣ်ဘၣ်နီၤ. အဃိန့ၣ် တဲလၢပှၤကညီတၢ်အၢၣ်လီၤ, ပှၤအၢၣ်လီၤတၢ်အိၣ်တဘျုးဒ်တဘျုးဂၤ, လၢမဲာ်ညါတဘျီန့ၣ် တဂၤန့ၣ် ကွဲပှၤ, ကွဲယၤလီၤ. ပသရၣ်သးဒ်လၢပကလဲၤဘါယွၤဒီး, အါဒီး နံၣ်ထီၣ်သီလါထီၣ်သီလံဒီး ကမူက့ၤတၢ်မူအသီလီၤ. ပသးခုကီးလီၤန့ၣ်, သနာ်က့ဒီးတၢ်သးခုအီၤန့ၣ် ပသ့ၣ်ညါထွဲခံန့ၣ်နီၤ, ပတၢ်သးခုအီၤန့ၣ်အိၣ်ဒၣ်လၢ ပဘါယွၤအဆၢကတီၢ်လီၤ. ပဘါယွၤအဆၢကတီၢ်န့ၣ် ဟဲထဲအသကိးသ့ၣ်တဖၣ်, အသကိးသ့ၣ်တဖၣ်န့ၣ် နကတိၤဃုာ်ဒၣ်တဂီၢ်ကစီနီတဂၤဘၣ်. နာ်က့နီၤ, နကတိၤန့ၣ်မ့ၢ်ဟိကဲခဲလၢာ်လီၤ. မ့ၢ်အမိၢ်မ့ၢ်အဖါမ့ၢ် အၢၣ်လီၤခဲလၢာ်ကစ့လီၤ. ဒီးပဘါယွၤဒ်ပှၤစှၤလီၤ. ပဘါယွၤဝံၤအသကိးသ့ၣ်တဖၣ်ဟဲထီၣ်ဒီဒူၣ်လီၤ. တယံာ်ဘၣ်ဒီး ပနၢ်ဟူလၢစဲးကၢၢ်လီၤတကျၢၢ်, စဲးကၢၢ်လီၤတကျၢၢ်ဒၣ်မဲာ်သးဘၣ်ဒိ, တၢ်နအၢၣ်လီၤတၢ်ဒီးကစၢ်ယွၤ နမၤတရီတပါဒ်ကစၢ်ယွၤမၤနၤကယီကယီလီၤ. ဒီးယဆိကမိၣ်မ့ၢ် ကပီၤယၤလီၤအသး, သနာ်က့ဒီးပှၤရၢန့ၣ်ပီၤယၤလီၤသးတညီဘၣ်လဲၣ်နီၤ. ဘၣ်မနုၤလဲၣ်န့ၣ် မုၣ်ကီၤလံၢ်အကျၢၢ်ဘၢယံၤန့ၣ်, မုၣ်ကီၤလံၢ်ကျၢၢ်ဘၢကီးအၢၣ်လီၤသးဒီးကစၢ်ထဲလဲၣ်ထဲလဲၣ်သနာ်က့ဒီး, မ့ၢ်တဂ့ၢ်ထူၣ်ဖျဲးထီၣ်လၢမုၣ်ကီၤလံၢ်အတၢ်စၢဃာ်အပူၤန့ၣ်ဒီး ကအိၣ်ဒၣ်လီၤ. လံာ် 1 မိၤၡ့အဆၢဒိၣ် 42 အဆၢဖိ 37, ဒီးစီၤရူဘ့ၣ်ကတိၤတၢ်ဒီးပၢ်ဒီးစံးဝဲဒၣ်, ယမ့ၢ်တဟဲက့ၤစိာ်ဘၣ်ဆူနအိၣ်ဘၣ်ဒီး, မၤသံကွံာ်ယဖိခံဂၤ. စီၤရူဘ့ၣ် တၢ်ကတိၤတဘီအံၤ မ့ၢ်တၢ်လၢအလီၤပျံၤလီၤဖုးလီၤ. ဘၣ်မနုၤလဲၣ်န့ၣ် ဘၣ်အၢၣ်လီၤတၢ်ဒီးအပၢ်ဒ်လဲၣ်, ဘၣ်တဲဝဲဒ်လဲၣ်န့ၣ်, ဖဲဒၣ်အဝဲသ့ၣ်လဲၤဆူအဲၤကူပတူးအဆၢကတီၢ်န့ၣ်, ထံၣ်လိာ်ဝဲဒၣ် ပှၤလၢအမၤသံဝဲတဂၤ, ထံၣ်လိာ်ပှၤလၢအမၤသံဝဲတဂၤ ဆိကမိၣ်ဝဲတၢ်သံဘၣ်ဆၣ်ဒီးတသံဘၣ်, လဲၤထံၣ်ဒီးတၢ်ကဲထီၣ်လၢတၢ်ခိၣ်တၢ်နၢ်တဂၤဝဲတသ့ၣ်ညါဝဲဘၣ်, တသ့ၣ်ညါဝဲဘၣ်ဒီး ပှၤသကိးနၤနၤထံၣ်လီၤန့ၣ် အဒီပုၢ်ဝဲၢ်သ့ၣ်တဖၣ်ဟဲတုၤအီၤန့ၣ် သ့ၣ်ညါဝဲတဘျီဃီန့ၣ်, တၢ်သုဒီပုၢ်ဝဲၢ်သုအိၣ်ပှဲၤအံၤ သ့ၣ်ညါသုကစီဒီလီၤ. ဒီးသုအိၣ်ပှဲၤဂၤလဲၣ်, အပအိၣ် ဒီပုၢ်ဝဲၢ်ခဲလၢာ်န့ၣ် ပအိၣ် 11 ဂၤ, ခဲလၢာ်ပအိၣ် 12 ဂၤန့ၣ်တဂၤန့ၣ်သံလံဒီးတဲဝဲဒၣ်, သုလီတၢ်လီၢ်, သုမ့ၢ်ပှၤကွၢ်ဟုၣ်ကွၢ်စူၣ်တၢ်သ့ၣ်တဖၣ်လီၤ. သုအဲၣ်ဒိးဟဲကွၢ်ပထံကီၢ်ပတၢ်အိၣ်သးအဃိဒီး သုကမၤတၢထီၣ်တၢလီၤတၢ်လီၤ. စီၤပၤအံၤန့ၣ် ကတိၤတၢ်ခါဒူဒူလီၤ. အဝဲသ့ၣ်ပျံၤတၢ်လီၤ. လၢလီၤလၢခံကတဆီဘၣ်တဆီန့ၣ် တဲဝဲဒၣ်, ကဲ မ့မ့ၢ်ဒ်န့ၣ် နပုၢ်နဂၤဧါ, သုဟဲသုပာ်ဒ့ၣ်သုပုၢ်တဂၤသုပာ်ဖျဲၣ်, ပပုၢ်တဂၤန့ၣ် ပပာ်သးပှၢ်ခါမးန့ၢ်ဘၣ်ဝဲအဃိဒီး ပဟးကီတအဲၣ်ဘၣ်ဒီး ကဘၣ်အိၣ်လၢပၢ်ကီၢ်ထံလီၤ. ဘၣ်မနုၤလဲၣ်န့ၣ် အဝဲတဂၤန့ၣ် တအိၣ်လၢၤဘၣ်လီၢ်ခံန့ၣ် အဝဲအဲၣ်ဘၣ်ဝဲဒၣ်ဖိတဂၤအံၤဒိၣ်မးဒီး ကဲ, မ့မ့ၢ်ဒ်န့ၣ်ဒီးသုဘၣ်က့ၤဟဲကီသုပုၢ်, သုမ့ၢ်တဟဲကီသုပုၢ်န့ၣ် သုဟဲန့ၣ်သုတထံၣ်ဘၣ်ယမဲာ်ဘၣ်, ဒီးယပာ်လီၤသုလၢသုမ့ၢ်ပှၤလုၢ်အီၣ်လီၤ. ဖဲန့ၣ်န့ၣ် ပာ်ဒ့ၣ်ဝဲဒၣ်ဖိခွါ စီၤရူၤဘ့ၣ်ကဘၣ်အိၣ်တ့ၢ်ဝဲဒၣ်. အဃိန့ၣ်ဒီး ပထံၣ်ဘၣ်လၢ တုၤမ့ၢ်တၢ်ဝဲအံၤ တၢ်ကစီၣ်ဝဲအံၤက့ၤတုၤလံ, က့ၤတုၤလံတတုၤဒံးဘၣ် လၢကျဲအဆၢကတီၢ်န့ၣ် စီၤယိၤသးမၤကွၢ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ်ဝံၤ ဒီပုၢ်ဝဲၢ်က့ၤတုၤလၢအဟံၣ်န့ၣ် အိးထီၣ်လၢတဂၤအထၢၣ်ဖီခိၣ် တဂၤလၢအထၢၣ်ဖီခိၣ်, ဒီးမ့ၢ်ကတၢ် ပဟဲပှ့ၤတၢ်အီၣ်တၢ်အီတိၢ်ရၢဟဲက့ၤပာ်ထွဲက့ၤခံ ဘၣ်မနုၤဃိလဲၣ်ဒီး ဖဲတၢ်ပျံၤတၢ်ဖုးလီၤဘၣ်ဒိၣ်မး, ဖဲန့ၣ်အပၢ်တဲဝဲဒၣ်, သုမၤသုသးဒ်လဲၣ်, ခဲအံၤန့ၣ်ကတဲာ်ကတီၤသး, လဲၤပှ့ၤက့ၤတၢ်အီၣ်တၢ်အီ လဲၤစိာ်န့ၢ်က့ၤအတၢ်ဘိၣ်, တသ့ဘၣ်ပၢ်ဧၢ, ပှၤန့ၣ်ပတမ့ၢ်တလဲၤကီပပုၢ် စီၤဘံၣ်ယၤမံၤလံတက့ၢ် ဝဲတပျဲပှၤဘၣ်. ဘျီန့ၣ်မၤယံာ်မးနီၤ, အပၢ်န့ၣ်တအဲၣ်ဒိးပျဲယဖိဘၣ်, ယပျဲယဖိခွါစီၤယိၤသး သုမၤသံကွံာ်တၢ်လံဒီး သုသးမၤဂၤအသီတဂၤန့ၣ် ယတပျဲဘၣ်. အံၤ နမ့ၢ်တပျဲပှၤဒီးပလဲၤတသ့ဘၣ်. ကီၢ်ခိၣ်နၢ်တဂၤန့ၣ် ကတိၤတၢ်ဆူၣ်ဆူၣ်ကိၢ်ကိၢ်ဒီးပှၤလီၤ. အဃိဒီးနဘၣ်ပျဲလီၤ. ဖဲန့ၣ်န့ၣ် အပၢ်တဲဒီးဝဲဒၣ်, ဘၣ်မနုၤအဃိသုဘၣ်တဲဘၣ်လၢသုပုၢ်အိၣ်ဒံးတဂၤလဲၣ်. သုလဲၤတၢ်အဂၤ 10 န့ၣ် အဂၤ 10 ဝံၤန့ၣ် သုဘၣ်တဲလၢသုပုၢ်အိၣ်တဂၤဘၣ်မနုၤလဲၣ်. တမ့ၢ်ဘၣ်မး, အဝဲသံကွၢ်ပှၤ, သံကွၢ်ပှၤပယၢ်စဝံးလီၤတံၢ်လီၤဆဲးလီၤ. ပတတဲန့ၣ်တသ့ဘၣ်, ပှၤဝဲန့ၣ်ပှၤကူၣ်ဘၣ်ကူၣ်သ့, ပှၤဒ်ပှၤသ့ၣ်ညါတၢ် တဲဝဲဒၣ်, နတဲအီၤကလီကလီန့ၣ်တန့ၢ်ဘၣ်, အဃိဒီးပတဲပျးလီၤ. အပၢ်တၢ်ကိၢ်တၢ်ဂီၤဘၣ်, တအဲၣ်ဒိးဟ့ၣ်လီၤဘၣ်. ဂံၢ်ထီၣ်ဂံၢ်ထီၣ်ဒီး အပၢ်နာ်က့ဒီး တၢ်အီၣ်တၢ်အီလၢာ်လံ သုသးကွၢ်လိာ်သုမဲာ်ဒ်လီၤဧါ. ဖဲန့ၣ်စီၤရူၤဘ့ၣ်တဲလဲၣ်, နမ့ၢ်တမၢပပုၢ်န့ၣ် ပတလဲၤဘၣ်လီၤ. ပတလဲၤဘၣ်, ပမ့ၢ်လဲၤနာ်က့ ပတထံၣ်ဘၣ်ပှၤဝဲန့ၣ်အမဲာ်ဘၣ်. ဘျီန့ၣ် လၢခံန့ၣ်ကဘၣ်ပျဲလီၤဝဲလီၤ. လဲၤပျဲလီၤဝဲလံ ဒီးပတဲဘၣ်လၢ လၢခံဒ်န့ၣ် စီၤယၤကိာ်စ့ၢ်ကီးန့ၣ် သ့ၣ်ညါဘၣ်က့ၤဝဲဒၣ်လၢ ယဖိခွါစီၤယိၤသးတသံဘၣ်အဃိဒီး အပုၢ်အဖိတဂၤက့ၤတဲပျးလီၤန့ၣ် အသူၣ်ခုသးခုလီၤနီၤ. တၢ်ဆှၢလီၤန့ၣ် အတၢ်အီၣ်တၢ်အီတၢ်ကူတၢ်ကၤ လၢအဂီၢ်လီၤ, လၢအဖိအပုၢ်စီၤဘံၣ်ယၤမံၤအဂီၢ်လီၤ. တဘျီဃီဒီးကသ့အီၤလၢကဘၣ်လဲၤဒီးလီၤ. ဟါ, ဘျီဒုး စီၤယၤကိာ်တုၤမ့ၢ်အနၢ်ဟူဝဲအဖိခွါတသံဘၣ်လီၤန့ၣ် အိၣ်ကတဲာ်ကတီၤသးလၢတၢ်သူၣ်ခုသးခုအပူၤ, ယကလဲၤလီၤ. တချုးယသံမ့ၢ်ထံၣ်ဘၣ်ယဖိခွါစီၤယိၤသးန့ၣ်ဘၣ်လံနီၤ. အဝဲန့ၣ် ပထံၣ်လၢ တၢ်အၢၣ်လီၤတၢ်တခါအံၤန့ၣ်မ့ၢ် တၢ်လၢအကါဒိၣ်ဝဲဒၣ်ဒိၣ်မးလီၤ. ဒီးစီၤရူၤဘ့ၣ်မ့ၢ်ဂ့ၤ, စီၤယူဒၤမ့ၢ်ဂ့ၤ, တၢ်ခံဂၤအံၤန့ၣ်ဒီး မ့ၢ်ပှၤလၢအဒိၣ်အဃိဒီး ကဘၣ်ကဲဝဲဒၣ် တၢ်အၢၣ်လီၤအကစၢ်, ကဘၣ်လဲၤလၢအပုၢ်သ့ၣ်တဖၣ်အဖီခိၣ်လီၤ. ကဘၣ်တူၢ်တၢ်လၢအပုၢ်သ့ၣ်တဖၣ်အဂီၢ်လီၤ. ဘၣ်မနုၤလဲၣ်န့ၣ် လၢခံန့ၣ် အဝဲသ့ၣ်တဲလိာ်သးလဲၣ်, ပတဲသုကစီဒီဘၣ်, မၤအၢဖိသးတဂ့ၤန့ၣ်, သုမၤသံဖိသးခဲအံၤန့ၣ် နထံၣ်ဧါ ပဘၣ်တူၢ်တၢ်ဒဲးဘးလၢအဃိလံ. ဖဲဒၣ်သ့ၣ်နီၣ်ထီၣ်က့ၤဝဲလီၤ. အဃိဒီး စီၤယိၤသး တုၤမ့ၢ်အထံၣ်ဝဲဒီပုၢ်ဝဲၢ်သ့ၣ်တဖၣ်န့ၣ် တပာ်ဝဲသံဒိၣ်ဒုၣ်ဒါအသိးဘၣ်, တပာ်ဝဲဒၣ်တၢ်ကမၤလၢအလိၤလီၤစဲဘၣ်, ပာ်ဝဲဒၣ်လၢကစၢ်ယွၤအတၢ်သုးတၢ်ကျဲၤအဃိ, ပဟဲထံၣ်လိာ်ဘၣ်ပသးဖဲအံၤ မ့တမ့ၢ်တၢ်သးဝံၣ်လီၤဒိန့ၣ် တမ့ၢ်လၢကထံၣ်လိာ်ပသးဘၣ်. စီၤယိၤသးတၢ်အိၣ်မူ ဘၣ်လဲၤခီဖျိတၢ်, ဘၣ်ကူထီၣ်ကၤထီၣ်ဝဲဒၣ်ဆ့ကၤဘ့ၣ်ဘ့ၣ်လီၤ. ဘၣ်ဆၣ်သနာ်က့ဒီး လၢခံကတၢၢ်န့ၣ် ပထံၣ်ဘၣ်လၢ အဝဲကဲထီၣ်က့ၤတၢ်မၤစၢၤလၢ ဟံၣ်လီၢ်ကီၢ်ပူၤ ထံဖိကီၢ်ဖိခဲလၢာ်အဂီၢ်လၢာ်လီၤ. မ့ၢ်ပှၤလၢအကူၣ်ဘၣ်ကူၣ်သ့, မ့ၢ်ပှၤလၢအသူၣ်ဆးသးဖး, မ့ၢ်ပှၤလၢအဝံသးစူၤတၢ်, မ့ၢ်ပှၤလၢအအိၣ်မူစီစီဆှံဆှံအဃိဒီး လဲၤတၢ်တပူၤတပူၤန့ၣ် တၢ်အၢတၢ်သီမ့ၢ်ဆီၣ်ဘံၣ်ဆီၣ်ဘၢအီၤသနာ်က့ဒီး အဝဲမၤနၢၤတၢ်တကးဒံးဘၣ် ကဲထီၣ်ဝဲလၢတၢ်ခိၣ်တၢ်နၢ်တဂၤန့ၣ်လီၤ. လၢတၢ်န့ၣ်အဃိဒီး တၢ်ခဲလၢာ်ခဲဆ့လၢ ပတၢ်အိၣ်မူဘၣ်လဲၤခီဖျိပဝဲန့ၣ် တၢ်အၢၣ်လီၤမ့ၢ်တၢ်လၢအကါဒိၣ်ဝဲလီၤ. တုၤနစိာ်တၢ်ဒီးကစၢ်ယွၤန့ၣ် မၤကဒံကဒါတဂ့ၤ. ပမ့ၢ်မၤကဒံကဒါန့ၣ် တၢ်ကီတၢ်ခဲ ကဘၣ်ပှၤသပှၢ်ကတၢၢ်န့ၣ်လီၤ. ပအိၣ်ဒီးတၢ်အၢၣ်လီၤတၢ်ဒီးကစၢ်ယွၤ, ပမ့ၢ်မၤတရီတပါအီၤန့ၣ် တၢ်ကီတၢ်ခဲကဘၣ်ပှၤလီၤ. ပှၤထူစံာ်ဖိတဂၤ အဝဲထူစံာ်တနံၤဘၣ်တနံၤန့ၣ် အဘုတဂ့ၤဘၣ်. အဘုတဂ့ၤဘၣ်အဃိဒီး အဝဲဘါထုအကစၢ်ယွၤဧၢ, မၤစၢၤယၤ, ဒ်သိးမူခိၣ်ကစူၤဘၣ်လီၤဘၣ်စး, ယဘုၣ်မ့ၢ်ဂ့ၤန့ၣ် ယကဟ့ၣ်ဆံဆဲၣ်ပူဆူနၤလီၤ. အဝဲဃ့ဝဲအသိးဒီး တၢ်ဘၣ်လီၤဘၣ်စးအိၣ်ထီၣ်ဝဲ, ဃ့ဝဲဘုၣ် 200, န့ၢ်ဘၣ်ဝဲ 200 ဒီး လဲၤဟ့ၣ်ဝဲဒၣ်ဆူတၢ်ဆံဆဲၣ်ပူ ခံနံၣ်တနံၣ် 500, မၤကဒီးသီတနံၣ် 800, ဘျီတဲဝဲဒ်လဲၣ်, အါကဲၣ်ဆိးလၢကစၢ်ယွၤအဂီၢ်လီၤ. တၢ်တဟ့ၣ်လၢၤဘၣ်နီၤ, ကစၢ်ယွၤတၢ်အါလံတၢ်တဟ့ၣ်လၢၤဘၣ်. အဂီၢ် အကဒံအသ့စးဖဲန့ၣ် အတၢ်အၢၣ်လီၤဟးဂီၤဖဲန့ၣ်, လၢခံကဒီးတနံၤက့ၤဖဲခုန့ၣ် အတၢ်က့ၤလၢအခီၣ်ထံးလီၤ. အဃိဒီးပတုၤမ့ၢ်ပစိာ်ဒီးကစၢ်ယွၤန့ၣ် ပကဒံကဒါတသ့ဘၣ်, ပဘၣ်မၤတီပကလုၢ်လီၤ. ယုၢ်ဒီးတံၤသကိးအါမး တံၤသကိးတနီၤယရ့ဒီးအီၤဝံၤလၢခံန့ၣ် ယကွၢ်ထွဲပတဲလဲၣ် ကွၢ်ထွဲခိးခါမး, အဝဲအတၢ်အၢၣ်လီၤ အတၢ်ရ့လိာ်သးဘၣ်ထွဲန့ၣ် ခီပညီဟးဂီၤကွံာ်တဂၤတဂၤ, လၢခံတဂၤယတဲအီၤ, ယရ့ဒီးသကိးသ့ၣ်တဖၣ်မးန့ၣ် ယသ့စးအိၣ်လၢအဖီခိၣ်စီဒီး ဘၣ်ဆၣ်ဒီးလၢခံန့ၣ် အဝဲသ့ၣ်န့ၣ် ပယီၤဖိတဲသ့စးဖီၣ်က့ၤယၤတဂၤတဂၤလီၤ. ဒီးလၢခံကတၢၢ်တဂၤ အဝဲ ဒ်န့ၣ်လီၤ, ယဲယနာ်န့ၢ်အဂီၢ်လီၤ. ဘၣ်ဆၣ်ဒီး လၢခံတဂၤန့ၣ် သ့စးဖီတကးဘၣ် ကဲထီၣ်စ့ၢ်ကီးဝဲဒၣ် အယဲၢ်သမါစ့ၢ်ကီးလီၤ. ဒီးပမၤတဘၣ်ဘၣ်နီၤ. အဃိန့ၣ် လၢပတၢ်အိၣ်မူန့ၣ် တၢ်အၢၣ်လီၤမ့ၢ် တၢ်လၢအကါဒိၣ်လီၤ. အဃိန့ၣ် သ့ၣ်နီၣ်ထီၣ်တဘျီ ယိၤတၢ်အၢၣ်လီၤဒီးသကိး တၢ်တဲဝဲဒၣ်ဒီး နကဟဲလၢပတၢ်အိၣ်ဖှိၣ်ပူၤမုၢ်နံၤမုၢ်သီ နကဟဲဧါ. ယတဲယကဟဲ, ဆၢကတီၢ်ယံာ်စဲးဘၣ်ဆၣ်ဒီးယပာ်သူၣ်ပာ်သး, တုၤတၢ်ဆၢကတီၢ်ဘၣ်ဒီးယလဲၤတုၤဘျီန့ၣ်, လၢတၢ်ပၢၢ်ဆၢအဝဲတဆဲးဖိလၢယိၤနီတဘျီဘၣ်. ယလဲၤတုၤဘျီန့ၣ် အဝဲထံၣ်ယၤဒီးတဲဝဲဒၣ်, အလလလ, ဆိကမိၣ်မ့ၢ်နတဟဲလၢၤဘၣ်ဟီနီၤ, နတဟဲလၢၤဘၣ်ဟီ တဲ လူသေသေပါစေ ကတိတော်မပျက်စေရဘူး. ယတဲတၢ်ကတိၤတဘီန့ၣ် တဘျီဘျီန့ၣ် ဘၣ်က့ၤဆိကမိၣ်က့ၤတၢ်ကတိၤဘီဖးဒိၣ်ညါ, တဘျီဘျီန့ၣ် ပဟ့ၣ်ကတိသနာ်က့ဒီး တမ့ၢ်လၢခါန့ၣ် ပသးပ့ၤနီၣ်ပသးဘျီန့ၣ် ပကတိပျဲလီၤနီၤ. အဃိဒီးတၢ်အၢၣ်လီၤမ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မး တနံၤညါအံၤနီၤ. ပဝဲဒၣ်နၤယၤကိးဂၤဒဲး ပမ့ၢ်ဟ့ၣ်အၢၣ်လီၤကစၢ်ယွၤမ့ၢ်ဂ့ၤ, ပတံၤဖိသကိးဖိဝံၤန့ၣ် ပကမ့ၢ်တံၤသကိးလၢအဂ့ၤ, တံၤသကိးလၢအတီတဂၤန့ၣ် ပကဘၣ်ပာ်သူၣ်ပာ်သးလၢပတၢ်အၢၣ်လီၤအဖီခိၣ်လီၤ. ပမ့ၢ်ဖးက့ၤလံာ်စီဆှံမုၢ်ကပာ်ဖျါလီၤ. နမ့ၢ်တဆိၣ်တၢ်န့ၣ် ဂ့ၤဒၣ်တၢ်တက့ၢ်လီၤ. တုၤနဆိၣ်ဒီးကစၢ်န့ၣ် ဘၣ်မၤတီနဂုာ်လီၤ. ဘၣ်ဆၣ်ဒီး နမ့ၢ်တမၤတီ နမ့ၢ်တဆိၣ်န့ၣ် ဂ့ၤဒၣ်တၢ်တက့ၢ်လီၤ. အဃိန့ၣ် တုၤမ့ၢ်ပအိၣ်လၢတၢ်အၢၣ်လီၤ ဆိၣ်ဒီးကစၢ်ယွၤန့ၣ် ပကမ့ၢ်ပှၤသ့ၣ်တဖၣ်လၢမၤတီပကလုၢ်ကိးဂၤဒဲးစ့ၢ်ကီးတက့ၢ်. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပှၤကိးဂၤဒဲးတက့ၢ်. တၢ်ဘျုး.